နီၤ. ဟါလၢအဂ့ၤလီၤနီၤ, တနံၤညါအံၤန့ၣ် ပန့ၢ်ဘၣ်တၢ်ခွဲးတၢ်ယာ်လၢပကမၤလိလံာ်စီဆှံတဆၢဘၣ်နီၤ. လံာ်စီဆှံဒ်တမ့ၢ်လၢ တၢ်လၢပှၤမၤလၢလံာ်စီဆှံဒ်အကလုာ်ကလုာ်လီၤ. တနီၤနီၤဒီးပှၤမၤလိဒီဆၢဒီဆၢဒီဆၢ, ဒီးတနီၤနီၤဒီးပှၤမၤလၢ chapter by chapter အိၣ်လီၤ. အခဲဒ်တနံၤညါဒ် ယမၤန့ၢ်အတၢ်ကစီၣ်မဟါ ဟါအဃိသတးဒီး ယကတဲာ်ကတီၤလၢ တၢ်ဖုၣ်ဖုၣ်ဖိတခါလီၤ. မ့ၢ်ဒၣ်ဖဲလံာ်ဧ့ၤဘြံၤဘၣ်, လံာ်ဧ့ၤဘြံၤအဆၢဒိၣ် 13 မး, 13 ဒီး အဝဲဒၣ် အဆၢဖိအံၤန့ၣ် မ့ၢ်ဒၣ်ထဲ 8 ခါဖိလီၤ. အဝဲတဲဝဲဒၣ် ယွၤအကလုၢ်ကထါတဲဝဲဒၣ်, မဟါဒီးမဆါအံၤ ဒီးအစိၤစိၤအဃၣ်ဃၣ်န့ၣ် ယ့ၣ်ၡူးခရံာ်မ့ၢ်တၢ်ဒ်လီၢ်လီၢ်လီၤ. ဒီးပနၢ်ပၢၢ်ဒ်လဲၣ်. တဲဝဲဒၣ် မဟါဒီးမဆါအံၤ ဒီးအစိၤစိၤအဃၣ်ဃၣ်န့ၣ် ယ့ၣ်ၡူးခရံာ်မ့ၢ်တၢ်ဒ်လီၢ်လီၢ်လီၤ. အခီပညီဒ် ပနၢ်ပၢၢ်သ့ တဂၤတကလုာ်တဂၤတကလုာ်လီၤ ယဆိကမိၣ်. ဘၣ်ဆၣ်ဒီး တၢ်လၢကစၢ်ယ့ၣ်ၡူးခရံာ်တဂၤအံၤန့ၣ် တၢ်ဆီတလဲတအိၣ်ဘၣ်. ယနၢ်ပၢၢ်ဒ်န့ၣ် ဒီးတၢ်ဆီတလဲမနုၤလဲၣ်. ခဲခါဆၢကတီၢ်တၢ်အိၣ်သးဒီး ပှၤသးလီတၢ်ဆီတလဲအါမးလီၤ. လီၤဆီဒၣ်တၢ်ပဝဲပကီၢ်လါ ပသးလီတၢ်ဆီတလဲအဃိသတးဒီး ပှၤဂုာ်ကျဲးစၢးလီၤ. ပထံၣ်ဘၣ်လၢ ကီၢ်အမဲရကၤ အ president လီၢ်လံၤတဂၤ လၢအမၤတ့ၢ်တၢ် Obama တဲဝဲဒၣ် change တဲဒၣ် ပလိၣ်ဘၣ်တၢ်ဆီတလဲလီၤ. မ့ၢ်လၢအဝဲအ slogan တခါအံၤန့ၣ် ထီၣ်ဘးပှၤသူၣ်ပှၤသးဒီးပှၤဟ့ၣ်အီၤ မဲအါမးဒီး အဝဲကဲထီၣ်ဘၣ်ဝဲဒၣ် သမ္မတ ကဲထီၣ်ဘၣ်ဝဲဒၣ် president ဒီး ဝဲပထံပကီၢ်ဘၣ်ဆၣ် မူးဘၣ်က့ အောင်ဆန်းစုကြည် အဝဲန့ၣ်က့ၤတဲဝဲဒၣ် ပြောင်းလဲချိန်တန်ပြီ အခီပညီ တၢ်ဆၢကတီၢ်မ့ၢ်ဝဲဒၣ်လၢ တၢ်ဆီတလဲလီၤ. ဒီးတၢ်ဆီတလဲအသးလီၤ. ဒီးပထံၣ်ဘၣ်လီၤ တၢ်လၢတၢ်ဆီတလဲန့ၣ် ပှၤအါဂၤသးလီလီၤ. ဒီးနီၢ်နီၢ်တခီဒီး တၢ်ဆီတလဲဒ်အိၣ်ဒၣ်လၢ ကိးမုၢ်နံၤလီၤ. ဒီးအိၣ်ဒၣ်လၢပကပိာ်ကပၤစ့ၢ်ကီးလီၤ. ပဝဲဘၣ်ဆၣ် ပအိၣ်ဒီးတၢ်ဆီတလဲစ့ၢ်ကီးလီၤ. လၢညါဒ် ပကမ့ၢ်ပှၤသးစၢ် ပကအိၣ်ဒီးပဂံၢ်ပဘါ မ့ၢ်ဘၣ်တဲဒ်ကအိၣ်စ့ၢ်ကီးဒီးက့ၢ်ဂီၤဃံလၤ သရၣ်မုၣ်ဒိၣ်စ့ လၢအပူၤကွံာ်အနံၣ် 20 30 ဒ်နကွၢ်ကနၣ်လီၤ. အခဲဒ်ပစၢ် နကွၢ်ဒီး အဝဲဘီၣ်ထီၣ်သိထီၣ် ဟူတကဲဂဲၤတကဲ ကဲထီၣ်အသးတၢ်ဆီတလဲသ့ၣ်တဖၣ် လၢနီၢ်ခိ ဒီးအိၣ်ဒံးလၢတၢ်ဆီတလဲလၢပကပိာ်ကပၤသ့ၣ်တဖၣ် လီၤဆီဒၣ်တၢ် ပဝဲပအိၣ်လၢဖးဒိၣ်ပျီဒီး ပသဝီအလီၢ်ခံန့ၣ် အိၣ်ဝဲဒၣ် ပကိရိမးတဒၣ် တၢ်လၢတၢ်ကစၢၢ်တလိၣ်န့ၣ် သ့ၣ်ဂူာ်ပီဝၤပီနၤ တဘျီဒီးတၢ်လါအထီဘိလီၤ. ဘၣ်ဆၣ် လၢအပူၤကွံာ်အနံၣ် 40 လီၤ. အခဲအံၤဒ်နမ့ၢ်လဲၤကွၢ်အိၣ်ဒၣ်ထဲ တၢ်ပျီလံ တၢ်ကိၢ်လီၤ. သ့ၣ်ဒိၣ်တအိၣ်ဝၣ်ဒိၣ်လၢၤတအိၣ်လၢၤဘၣ်. ပကပိာ်ကပၤဘၣ်ဆၣ်အိၣ်ဒီးတၢ်ဆီတလဲသ့ၣ်တဖၣ် ထံကျိထံကွၢ်သ့ၣ်တဖၣ်ဆီတလဲအသး ဒီးပမ့ၢ်ဘၣ်တဲဒၣ်လၢ ကလံၤသီၣ်ဝီဘၣ်ဆၣ် တၢ်ဆီတလဲအသးအိၣ်အါမးလီၤ. လၢထံဂ့ၢ်ကီၢ်ဂ့ၢ် လၢတၢ်ကူတၢ်သိးလၢ technology အိၣ်အကလုာ်ကလုာ်တၢ်ခဲလၢာ်ဆီတလဲအသး ဘၣ်ဆၣ်ဒီး တၢ်ဂၤမ့ၢ်တဆီတလဲအသးဘၣ်ဆၣ် မ့မ့ၢ်ကစၢ်ယ့ၣ်ၡူးခရံာ်တမ့ၢ်တၢ်ဆီတလဲအသးဘၣ်. အဝဲတၢ်ဒ်လီၢ်လီၢ်လီၤ တဲဒၣ် ပကနၢ်ပၢၢ်ဝဲ ဒီးတနံၤညါအံၤ ပကမၤလိဝဲဒၣ်လွံၢ်ဘီဘၣ်နီၤ လွံၢ်ဘီ. အခီၣ်ထံးတဘီန့ၣ် တၢ်လၢကစၢ်ခရံာ်တဂၤအံၤ အတၢ်အဲၣ်န့ၣ် တဆီတလဲအသးလၢနဖီခိၣ်ဘၣ်. မ့ၢ်ဒၣ်တၢ်ဒ်လီၢ်လီၢ်လီၤ. လၢညါဒီးကစၢ်ခရံာ်အဲၣ်ပှၤဒီး ခဲအံၤဘၣ်ဆၣ်ကစၢ်ခရံာ်အဲၣ်ပှၤဒ်လီၤ. ပကတိၢ်နီၣ်ပဝဲဒၣ် တၢ်လၢယွၤအတၢ်အဲၣ်န့ၣ် အဆီတလဲတအိၣ်ဘၣ်. မ့မ့ၢ်ပဝဲပှၤကညီ တဘျီဘျီဒီးပအဲၣ်, တဘျီဘျီဒီးပတအဲၣ်လၢၤဘၣ်. ပှၤတဂၤပအဲၣ်အီၤ လၢသူၣ်လၢသးလီၤ, လၢပသးဒီဖျၢၣ် ပဆိကမိၣ်ဒ်န့ၣ်, ဘၣ်ဆၣ်တုၤလၢတၢ်ဆၢကတီၢ်ယံာ်ထီၣ်ယံာ်ထီၣ် တၢ်အဲၣ်စှၤလီၤ, တဘျီဘျီကဲထီၣ်န့ၣ်စ့ၢ်ကီး တၢ်သးဟ့အိၣ်အီၤလီၤ. ပှၤကညီအိၣ်ဒီးတၢ်ဆီတလဲအသးလၢတၢ်အဲၣ်တၢ်ကွံအဖီခိၣ်, မ့မ့ၢ်ယွၤတဂၤအံၤ တဲဝဲဒၣ် အဝဲအတၢ်အဲၣ်တဆီတလဲအသးလၢပဖီခိၣ်ဘၣ်. လၢပဖိသၣ်ခါပသးဝံၣ်ဝဲဒၣ်, ယ့ၣ်ၡူးအဲၣ်ယၤ ယသ့ၣ်ညါ လံာ်စီဆှံန့ၣ်တဲဘၣ်ပှၤ, တၢ်သးဝံၣ်တယုၢ် သုကသ့ၣ်ညါကိးဂၤဒဲးလီၤ, ပကသးဝံၣ်ဘူးလီၤ. တဲဝဲဒၣ် ယ့ၣ်ၡူးအဲၣ်ယၤ ယသ့ၣ်ညါ လံာ်စီဆှံန့ၣ်တဲဘၣ်ပှၤ, ခဲအံၤဖိသၣ်သ့ၣ်တဖၣ်ဘၣ်ဆၣ်ပသိၣ်လိအီၤ လၢ Sunday school အဝဲသ့ၣ်သးဝံၣ်လီၤ. ဘၣ်ဆၣ် သုဆိကမိၣ်ကွၢ် လၢပတၢ်အိၣ်ဖှိၣ်ပတသးဝံၣ်ယံာ်လံ, ပှၤသးပှၢ်တသးဝံၣ်ဘၣ် အိၣ်ဒၣ်ထဲဖိသၣ်သးဝံၣ်လီၤ. လၢတၢ်နုာ်အဃိသတး ကဲထီၣ်ဝဲဒၣ်တၢ်ဆိကမိၣ်, ကစၢ်ယွၤအတၢ်အဲၣ်န့ၣ် တဆီတလဲဘၣ်. ကစၢ်ယ့ၣ်ၡူးခရံာ်အတၢ်အဲၣ်န့ၣ် တဆီတလဲဘၣ်. ပသ့ၣ်ညါဘၣ်ပဝဲဒၣ် ကစၢ်ခရံာ်အဲၣ်ဝဲဒၣ်နီၢ်မၤရံ, အဲၣ်ဝဲဒၣ်နီၢ်မၤသး, အဲၣ်ဝဲဒၣ်စီၤလါစရူး, အတၢ်တဆီတလဲသး. ပထံၣ်ဘၣ်လၢနီၢ်မၤရံ အသကဲးပဝးမ့ၢ်ဂ့ၤ, နီၢ်မၤသးအသကဲးပဝးမ့ၢ်ဂ့ၤ, စီၤလါစရူးအသကဲးပဝးမ့ၢ်ဂ့ၤ, ခဲလၢာ်န့ၣ် အဝဲတူၢ်လိာ်ဝဲဒၣ် အဝဲအတၢ်အဲၣ်န့ၣ် တဆီတလဲဝဲဒၣ်ဘၣ် တဲဒၣ်. မ့မ့ၢ်လၢပဝဲပှၤကညီ တဘျီဘျီဒီး ပတဲဒၣ်လၢ ပတလဲၤတၢ်ဒီးနၤလၢၤဘၣ်, ပကပာ်တ့ၢ်လီၤပသးလီၤ. လီၤဆီဒၣ်တၢ် ခ့ခါဆၢကတီၢ်ခဲအံၤ ပှၤခရံာ်ဖိဒၣ်လဲာ်န့ၣ် အိၣ်ဒီးတၢ်လီၤမုၢ်လီၤဖးလၢဟံၣ်ဃီ, နီၢ်ဒီမါဝၤအတၢ်အဲၣ်ဘၣ်ဆၣ် လီၤမုၢ်လီၤဖးဝဲဒၣ်သ့. လၢတၢ်န့ၣ်အဃိသတးဒီး ပှၤကညီအတၢ်အဲၣ်တခါအံၤန့ၣ် ဆီတလဲအသးသ့လီၤ. ဘၣ်ဆၣ်ဒီး ပထံၣ်ဘၣ်လၢ မ့မ့ၢ်ကစၢ်ခရံာ်အတၢ်အဲၣ်တခါအံၤ တဆီတလဲအသးဘၣ်. ပမ့ၢ်ဖးလၢလံာ်စီဆှံန့ၣ် ဖဲ 1 ယိၤဟၣ်အဆၢဒိၣ် 4 တဲဒၣ်, 1 ယိၤဟၣ်အဆၢဒိၣ် 4 အဆၢဖိ 9 န့ၣ် ပကထံၣ်ဘၣ်ဝဲဒၣ်ကစၢ်ယွၤအတၢ်အဲၣ်, ကစၢ်ယွၤအတၢ်အဲၣ်ဆိပှၤတဲဒၣ် ယွၤအတၢ်အဲၣ်တၢ်ကွံအိၣ်ဖျါဝဲလၢပဂီၢ်, လၢတၢ်အံၤ ယွၤမၤလိာ်အဖိခွါတဂၤဃီဆူဟီၣ်ခိၣ်ချၢ ဒ်သိးအက လၢတၢ်အဃိလီၤ. လၢတၢ်အဲၣ်တၢ်ကွံမ့ၢ်တၢ်အဲၣ်တၢ်ကွံ လၢပအဲၣ်ယွၤတမ့ၢ်ဘၣ်, မ့ၢ်လၢအဝဲဒၣ်အဲၣ်ပှၤဒီး မၤလိာ်အဖိခွါ မၤပူၤမၤဖျဲးပတၢ်ဒဲးဘးလီၤ. ကစၢ်ယွၤအတၢ်အဲၣ် မ့ၢ်ဝဲဒၣ်တၢ်အကါဒိၣ်တခါ, ပဝဲကိးဂၤဒဲးန့ၣ် ပန့ၢ်ဘၣ်ယွၤအတၢ်အဲၣ်, ယွၤအဲၣ်ပှၤလီၤ. PPCC လၢယွၤအဲၣ်ပှၤ, အိၣ်လၢတၢ်တမူလၢအထီလီၤ, အိၣ်ဒီးကလုာ်လၢအမုာ်လၢသူၣ်ဝံၣ်သးဆၢတၢ်သ့, ဒီးပထံၣ်ဘၣ်လၢအဝဲဘၣ်ဆၣ်အဲၣ်စ့ၢ်ကီးကစၢ်ယွၤ, ပမ့ၢ်ဟးလၢ Zoom တခါဂ့ၤတခါအံၤ ပထံၣ်ဘၣ် PPCC လၢထီဘိလီၤ. အဝဲသုးဘူးအသးဆူယွၤအဂီၢ်ထံး မ့ၢ်တၢ်လၢပကြၢးကွၢ်လိစ့ၢ်ကီးလီၤ. လၢတၢ်န့ၣ်အဃိသတး အခီၣ်ထံးတဘီတဲဝဲဒၣ် တၢ်လၢကစၢ်ယ့ၣ်ၡူးခရံာ်အတၢ်အဲၣ်န့ၣ် တဆီတလဲအသးဘၣ်. မ့ၢ်ဒၣ်တၢ်ဒ်လီၢ်လီၢ်လီၤ. ပယီၤတဲဒၣ်လၢ ယေရှုခရစ်သည် မနေ့ယနေ့ နောင်ကာလ မပြောင်းမလဲနေတော်မူ၏ တဲဒၣ်. တၢ်န့ၣ်အဃိသတး ပကတိၢ်နီၣ်အခီၣ်ထံးတဘီ, ပထံၣ်ဘၣ်လၢ ဖဲအပူၤကွံာ် Christmas ခါန့ၣ် ယလဲၤဆူ ယိၤကီၢ် ဒီးဖဲန့ၣ်အခါန့ၣ် ပှၤတဲဒၣ်လၢ Ratchaburi န့ၣ် ပှၤကွဲပှၤလၢ Ratchaburi ဒီးပလဲၤ, တၢ်လၢ Ratchaburi န့ၣ် အါတက့ၢ်ပှၤကိးလၢ ထန်းပင်, ထန်းပင် နုလဲၣ် ပှၤဘၣ်ကီဘၣ်ခဲသ့ၣ်တဖၣ် ဒဲကဝီၤအိၣ်ဝဲဖဲန့ၣ်တခါ, ဒီးပလဲၤဖဲန့ၣ်, ဒီးပလဲၤတတီၤတတီၤဒီးတုၤလၢ တပိာ်လး, တပိာ်လါ, သဝီတဖျၢၣ်န့ၣ်အပူၤန့ၣ် ပထံၣ်ဘၣ်သရၣ်ဟဲရၣ်, သရၣ်ဟဲရၣ်တဂၤအံၤန့ၣ် မ့ၢ်ပှၤတဂၤလၢ အဟ့ၣ်လီၤအသးလၢကစၢ်ယွၤအဘီမုၢ်အဂီၢ်, အဝဲသ့ၣ်ဒီမါဝၤခံဂၤန့ၣ် အဝဲသ့ၣ်မ့ၢ်ပှၤစဲးနီၤလီၤ. ပထံၣ်ဘၣ်မ့ၢ်ဒ့တၢ်သ့အီၤလီၤ, သးဝံၣ်တၢ်သ့, ဒီးအဖိခွါလွံၢ်ဂၤ, တဘျီဒီး အဝဲသ့ၣ်စိာ်ကဖီထီၣ်ဝဲဒၣ် တၢ်အိၣ်ဖှိၣ်ဒီးတၢ်အိၣ်ဖှိၣ်န့ၣ်ဒိၣ်ထီၣ်ထီထီၣ်, နကွၢ်တဘျီဒီး ကြၢးကွၢ်လိစ့ၢ်ကီးလီၤ. သရၣ်ဟဲရၣ်, ဒီးပသံကွၢ်သရၣ်ဧၢ, နမၤတၢ်ယွၤသူနၤတဘျီဃီလီၤ. တဘျီဒီး မ့ၢ်နမၤကဲထီၣ်ဒ်လဲၣ်. အဝဲတဲတမ့ၢ်တၢ်ညီညီဘၣ် တဲဒၣ်, အဝဲအုၣ်အသး, သးအိၣ်တဆိး 7 နံၣ်တဲဒၣ်, 7 နံၣ်ဧါ, 7 နံၣ်အတီၢ်ပူၤန့ၣ် မၤန့ၢ်ဝဲဒၣ်ကလံၤတၢ်ဆါ, ဖဲလဲၤထီၣ်လံာ်စီဆှံကၠိဖျိဝံၤအလီၢ်ခံန့ၣ်, မ့ၢ်လၢအဝဲသ့ၣ်ဖျိထီၣ်လၢကီၢ်သူလ့ၤလံာ်စီဆှံကၠိလၢဘဲကျိာ်စ့ၢ်ကီးလီၤ. အဝဲမၤန့ၢ်ဝဲတၢ်ဆါတခါတဲဒၣ်, တၢ်ဆါမနုၤလဲၣ်န့ၣ် အကလံၤဟးဂီၤ, တဘျီဒီးအဝဲကဘူၣ်ဒီး ဖးဒိၣ်အံၤတဂၤလီၤ, လီၤပျံၤလီၤဖုးလီၤ. တၢ်လၢဖျီၣ်ဆံတၢ်န့ၣ် ကူတသ့လၢၤဘၣ်, ဘၣ်ကူဒၣ်ယၤကူလီၤ. တဘျီဒီးပှၤလဲၤဆှၢအီၤဆူတၢ်ဆါဟံၣ်, တၢ်ဆါဟံၣ်ကသံၣ်သရၣ်တဲဒၣ်, ဟါ ပှၤတဂၤအံၤဒ် တအိၣ်မူဘၣ်လၢၤဘၣ်, မ့ၢ်လၢအဝဲအိၣ်ဒီးအကလံၤတၢ်ဆါ, ကလံၤခံဖျၢၣ်စ့ၢ်ကီး ဟးဂီၤလံဒၣ်, အိၣ်တ့ၢ်ဒၣ်လၢအနံၤအသီလီၤ. တဘျီဒီးပှၤဘၣ်ဟဲက့ၤကိးန့ၣ်, ပှၤဟဲက့ၤကိး ဖဲန့ၣ်အခါန့ၣ် အဝဲပိာ်မုၣ်တဂၤ အမံၤလၢသန်းမြင့် မ့ၢ်ပှၤတနီသရံၣ်ဖိ, အဝဲတဂၤဒီးအဲၣ်ဘၣ်ဒီး သရၣ်ဟဲလၢာ် တဘျီဒီး အဝဲဃ့ဖျီအသး, ပှၤတဲအီၤ နအီပီတဂ့ၤနီၤ, ခဲအံၤန့ၣ် သရၣ်ဝဲအံၤန့ၣ် ကသံလီၤ. ဆူမဲာ်ညါကအိၣ်ဒၣ်အနံၤအသီလီၤ. တမ့ၢ်ဘၣ်, မ့ၢ်အိၣ်ဃုာ်ဘၣ်တသီဖိဘၣ်ဆၣ်န့ၣ် ယကအိၣ်ဃုာ်လီၤ. မ့ၢ်မၤစၢၤဘၣ်အီၤ, ပမ့ၢ်ပြုစုဘၣ်အီၤ တနွံဘၣ်ဆၣ် ယသးမံလီၤ. မ့ၢ်လၢအဝဲအဲၣ်ဘၣ်ဝဲသရၣ်တဂၤဒီး အဝဲဃ့ဖျီအသးဒီး မၤတဘၣ်ဒီး လၢခံပှၤဘၣ်ဖျီ, သရၣ်တဂၤအံၤ ဖျီအသးဘၣ်ဆၣ် ဟူးတကဲဂဲၤတကဲဘၣ်, ထံမးအိၣ်ဝဲတန့ၢ်ဘၣ်. အမါဒၣ်ဘၣ်ဟံးန့ၢ်ဒိအိၣ်ထံလီၤ. ပှၤတၢ်အဲၣ်တခါလီၤလိၢ်လီၤလးလီၤ. ပသ့ၣ်ညါလီၤ တၢ်လၢ နဆီဟံၣ်ဆီဃီန့ၣ်ဒီး တၢ်မုၢ်လၢ်ဒ်ကအိၣ်လၢပကအိၣ်ဘၣ် မုာ်မုာ်ပျီၢ်ပျီၢ် ဘၣ်ဆၣ် အဝဲဟံးန့ၢ်တၢ်ဆါတကျိာ်, ပိာ်မုၣ်တဂၤအံၤမ့ၢ်ပိာ်မုၣ်လၢ ဘၣ်တဲလဲၣ် အိၣ်ဒီးတၢ်တံၢ်စှၤနးလီၤ. တဘျီဒီး ဟ့ၣ်အဝဲ မၤဝဲဒၣ်တသီဝံၤတသီ တသီဝံၤတသီ အဝဲတသံလီၤ. ဘၣ်ဆၣ် တူၢ်ဘၣ်ဝဲတၢ်ဆါတခါအံၤ နးနးဖှီၣ်ဖှီၣ်လီၤ. တၢ်ဆါအိၣ်လံ 7 နံၣ်လံ. အမါဘၣ်ဆၣ်လီၢ်ခံဒီးဝံသးစူၤတကဲလၢၤဘၣ်, မၤတကဲလၢၤဘၣ်, မၤတပ့ၤ, အဝဲသ့ၣ်ဘါထုကဖၣ်တၢ်တဲဒၣ်, ဘါထုကဖၣ်တၢ်တဲဒၣ်, ကစၢ်ယွၤဧၢ, ယဝၤတဂၤအံၤ အိၣ်တဆူၣ် 7 နံၣ်လံ, အကလ့ၢ်ဘၣ်ဆၣ်တဂ့ၤလၢၤဘၣ်, ပှၤတဲလၢကဟး ကသံလီၤ, ကသံလီၤဒီးတသံဒံးဘၣ်. ဘၣ်ဆၣ်ဒီး မ့ၢ်နတၢ်ဆိကမိၣ်ဒ်လဲၣ်, နတၢ်ရဲၣ်တၢ်ကျဲၤလၢပဝဲပအိၣ်ဒ်လဲၣ်, နမ့ၢ်အဲၣ်ဒိးဆိးကါအီၤလၢနဘီနမုၢ်အဂီၢ်န့ၣ် ဝံသးစူၤမၤဘျါအီၤ, နမ့ၢ်တအဲၣ်ဒိးဆိးကါအီၤလၢၤဘၣ်န့ၣ်ဒီး ကိးက့ၤအီၤ, တူၢ်တကဲလၢၤဘၣ်, ကိးဃုာ်ဒီးယၤလီၤ. အဝဲဘါထုကဖၣ်တၢ်, ပိာ်မုၣ်တဂၤအံၤဘါထုကဖၣ်တၢ်, တယံာ်တမီၢ်ဘၣ်ဒီး အဝဲလဲၤဆူပှၢ်ပူၤ, နီၢ်နီၢ်တခီတၢ်အီၣ်တၢ်အီကၤလံ, တၢ်မၤဖံးအီၣ်မၤ, တၢ်အီၣ်တၢ်အီတအိၣ်လၢၤဘၣ်. လဲၤထံၣ်ဝဲဒၣ်နဲၣ်တၢ်တဖျၢၣ်တၢ် အိၣ်လၢပှၢ်ကျါလါ, အဝဲဟဲက့ၤနဲၣ်န့ၢ်ဝဲ ဟဲက့ၤထဲးန့ၢ်ဝဲ နဲၣ်တၢ်ဒီး ဒီးဝဲအဝၤ, အဝၤတဂၤအံၤန့ၣ် အီၣ်လီၤ, နဲၣ်တၢ်တဖျၢၣ်အီၣ်ဝဲလၢာ်, တနၤဃီအတီၢ်ပူၤန့ၣ် အဟၢဖၢဟးလီၤတဲဒၣ်, တဘျီဒီး ဒ်သိးဒၣ်ပှၤဟံးန့ၢ်ကွံာ်အတၢ်ဆူးတၢ်ဆါလီၤ. အဟၢဖၢဟးလီၤဒီနံၤဒီနံၤ ခံသီသၢသီတဘျီဒီး အနီၢ်ကစၢ်န့ၣ် တၢ်လၢအကဘူလၢန့ၣ် ဟးလီၤခဲလၢာ်ခဲဆ့ဒီး အဝဲကဲထီၣ်က့ၤပှၤဂ့ၤ, မ့ၢ်ခံဒီးပထံၣ်ဘၣ်လၢအဝဲအိၣ်ဆူၣ်ထီၣ်က့ၤဒီး အဝဲသ့ၣ်မၤဘၣ်ကစၢ်ယွၤအတၢ်ဖံးတၢ်မၤ, အဝဲအုၣ်အသးတဘျီ ကဲထီၣ်တၢ်ကမၢကမၣ်လၢပဂီၢ်, ကစၢ်ယွၤတဂၤအံၤအဲၣ်အီၤ, ကစၢ်ယွၤတဂၤအံၤန့ၣ် အဲၣ်ဒိးစူးကါအီၤ ဘၣ်ဆၣ်ဒိးစဲးအီၤ နးနးကျံၤကျံၤလီၤ. အခဲအံၤ ပှၤကဘူအီၣ်အါကံ နလဲၤအီၣ်နဲၣ်တၢ်တဟါမး, ဘၣ်ဆၣ်အဝဲအီၣ်ဝဲဒီး နဲၣ်တၢ်ဖိတဖျၢၣ်ဒီးအတၢ်ကဲထီၣ်ဝဲဒၣ် ကသံၣ်ဖီၣ်ဖးဒိၣ်ဒီးအတၢ်ဟါမး, အခဲအံၤအိၣ်ဒံးဒၣ်လၢ တဘိလၢအသဝီလီၤ. နမ့ၢ်လဲၤဒီးနထံၣ်ဘၣ်လီၤ. မ့ၢ်ဝဲဒၣ်တၢ်အုၣ်သးဖးဒိၣ် ကစၢ်ယွၤအတၢ်အဲၣ်တဆီတလဲဘၣ်. မ့ၢ်ကဲပထံၣ်ဘၣ်ပိာ်မုၣ်တဂၤအံၤဘၣ်ဆၣ် အတၢ်အဲၣ်ဒုးနးမးလီၤ. အဲၣ်ဒိးဃ့ဝဲလီၤ. ဘၣ်ဆၣ်တုၤပှဲၤဒီး 7 နံၣ်ဒီး အဝဲန့ၣ်တူၢ်ဝဲတပှဲၤ, အဝဲတဲကစၢ်ယွၤ, ကစၢ်ယွၤဧၢ, ယဝၤဒၣ်အံၤကိးက့ၤအီၤ, နမ့ၢ်တကိးဒီး မၤဘျါအီၤ, ဘၣ်မနုၤလဲၣ် ယတူၢ်တကဲလၢၤဘၣ်, အဲၣ်တကဲလၢၤဘၣ်. ဘၣ်ဆၣ်ဒီးကစၢ်ယွၤအတၢ်အဲၣ်ဒုး လၢပှဲၤလၢအဝဲအဖီခိၣ်လီၤ. အခီၣ်ထံးတဘီလီၤ. ခံဘီတဘီန့ၣ်ဒုး မ့ၢ်ဝဲဒၣ် ကစၢ်ခရံာ်အတၢ်သးကညီၤပှၤန့ၣ် အဝဲတဆီတလဲအသးဘၣ်. ကစၢ်ယွၤအတၢ်သးကညီၤပှၤန့ၣ် အတၢ်ဆီတလဲတအိၣ်ဘၣ်. နမ့ၢ်ဖးလၢလံာ်မၤကူးအဆၢဒိၣ် 1 အဆၢဖိ 40 ဒီးတုၤလၢ 41 န့ၣ်, လံာ်မၤကူးအဆၢဒိၣ် 1 အဆၢဖိ 40 တုၤလၢ 41 န့ၣ် ပကထံၣ်ဘၣ်န့ၣ် ပှၤလိၤတဂ့ၤတဂၤ, ပှၤလိၤတဂ့ၤတဂၤအဂ့ၢ်လီၤ. တၢ်လၢပှၤတဂၤအံၤန့ၣ် အလိၤတဂ့ၤဘၣ်, အဝဲဘၣ်ဆၣ်ကူစါအသးတန့ၢ်စ့ၢ်ကီးဘၣ်. ဖဲအဆၢဒိၣ် အဆၢဖိ 40 န့ၣ် တဲဝဲဒၣ်, ဒီးယ့ၣ်ၡူးသးကညီၤအီၤ, ဒီးယူၢ်လီၤအစု, ဒီးထိးဘၣ်အီၤ, ဒီးစံးဝဲဒၣ်, ယသးအိၣ်, မ်နကဆီထီၣ်န့ၣ်တက့ၢ်. အဝဲတၢ်ဆါဟါမၢ်လီၤ. လံာ်စီဆှံပာ်ဖျါဒၣ် ယ့ၣ်ၡူးသးကညီၤအီၤ, ပှၤတဂၤအံၤ ဟဲဆူကစၢ်ယ့ၣ်ၡူးခရံာ်အအိၣ်, ဒီးအဝဲဃ့ကညးဝဲ, ချံးလီၤဝဲဒၣ်အခီၣ်, ချံးလီၤဝဲအခီၣ်ဒီး အဝဲတဲဝဲဒၣ်လၢ ဃ့ဝဲဒၣ်တၢ်သးကညီၤ ဒီးကစၢ်ယွၤ ကစၢ်ခရံာ်အတၢ်သးကညီၤအီၤ, တၢ်တခါအံၤ ပမ့ၢ်ဖးဒီး ပမ့ၢ်ဟံးန့ၢ်တၢ်မၤလိန့ၣ် ပသ့ၣ်ညါဘၣ်လၢယွၤတဂၤအံၤ အတၢ်သးကညီၤ တဆီတလဲနီတဘျီဘၣ်. ပထံၣ်ဘၣ်လၢ တမ့ၢ်ထဲပှၤလိၤတဂ့ၤတဂၤဘၣ်, ကစၢ်ခရံာ်သးကညီၤစ့ၢ်ကီး နီၢ်မၤရံအိၣ်လၢမၤကဒၤလး, တၢ်လၢနီၢ်မၤရံအိၣ်လၢမၤကဒၤလးတဂၤအံၤန့ၣ် မ့ၢ်ဝဲဒၣ် ပှၤတဂၤလၢတၢ်နါအိၣ်ဒီး တၢ်နါအိၣ်လၢအလိၤအဃိသတးဒီး အဝဲကဲထီၣ်တၢ်ကီတၢ်ခဲ, အဝဲမ့ၢ်ဒၣ်မုၣ်ကနီၤလီၤ. ဘၣ်ဆၣ်ဒီး အဝဲတူၢ်ဘၣ်ဝဲဒၣ်တၢ်နးမးလီၤ. အိၣ်ဒၣ်လၢ တပိာ်ကျါ အိၣ်ဒၣ်လၢပှၢ်ကျါ ဒီးတကူတကၤ မုၣ်ကနီၤလီၤ. သုးသ့ၣ် အိၣ်လၢၤဘၣ်. မိၢ်ပၢ်သ့ၣ်တဖၣ်လၢအဃိဒီးတၢ်ဘၣ်ဒိဒီးလၢခံသံကွံာ် အိၣ်တ့ၢ်လၢတၢ်ထူးတၢ်တီၤသ့ၣ်တဖၣ် ဘၣ်ဆၣ်မ့ၢ်တၢ်မးတကနၣ် ဘၣ်ဆၣ်ဒီးတုၤလၢကစၢ်ခရံာ်လဲၤတုၤလၢမၤကဒၤလးန့ၣ် အဝဲသးကညီၤဝဲဒၣ်, သးကညီၤဝဲဒၣ်မၤရံအဃိသတးဒီး နီၢ်မၤရံကဲထီၣ်က့ၤပှၤကညီ, ကဲထီၣ်က့ၤပှၤပတီၢ်မုၢ်သ့လီၤ. ကစၢ်ခရံာ်အတၢ်သးကညီၤန့ၣ် အိၣ်ဝဲလၢပလိၤလီၤ. အတၢ်ဆီတလဲတအိၣ်ဘၣ်. ဖဲအပူၤကွံာ် November လါယဲ လဲၤဆူပသံး, လဲၤဆူပသံးတဘျီဒၣ် ပှၤမၤဝဲဒၣ် Christian Home ဝဲဒၣ်တၢ်သူၣ်ခုသးခုအဆၢကတီၢ်လီၤ. ပှၤကိးဂၤဒဲးစံးထီၣ်ပတြၢၤကစၢ်ယွၤလီၤ. ပှၤကိးဂၤဒဲး သူၣ်ဝံၣ်သးဆၢတၢ် ပှၤမၤ Christian Home န့ၣ် မ့ၢ်ဝဲဒၣ်တၢ်မုာ်တၢ်ပၠီၣ်အဆၢကတီၢ် ဖဲန့ၣ်အခါန့ၣ် ဖိသၣ်မုၣ်တဂၤန့ၣ် ဟဲဆူယအိၣ်ဒီး အဝဲဟ့ၣ်ယၤတၢ်မၤဘူၣ် လၢယတဲ နမ့ၢ်မတၤလဲၣ်, အဝဲတဲဒၣ် ယမ့ၢ်ဒၣ် သရၣ်ခ့ခ့အမါလီၤ. တဘျီဃီ ယသးတမုာ်ဘၣ်. ဘၣ်မနုၤတၢ်လၢသရၣ်ခ့ခ့န့ၣ် အဝဲမ့ၢ်ပှၤတဂၤလၢအစဲးနီၤလၢ ဖိခရဲ အ community အပူၤ ဒီးမ့ၢ်စ့ၢ်ကီးတၢ်အိၣ်ဖှိၣ်သရၣ်လၢ ဝ့ၢ်ပသံး ဖိခရဲ အတၢ်အိၣ်ဖှိၣ်လီၤ. ဘၣ်ဆၣ်ဒီးအဝဲန့ၣ်လၢမငါကန့ၣ် လၢတၢ်တဆိကမိၣ်အပူၤန့ၣ် ပှၤသးလီအ motorcycle ဒီးပှၤမၤသံအီၤဝဲ, ပှၤဟံးန့ၢ်အ cycle ပှၤမၤသံအီၤဒီး အဝဲဘၣ်သံဆူၣ်မဲာ်ကဲမဲာ်လီၤ. ဒီးပိာ်မုၣ်ဖိတဂၤအံၤန့ၣ် အမါန့ၣ်မ့ၢ်ဒၣ် သးစၢ်လီၤ, မိၢ်သးစၢ်လီၤ, အိၣ်ဒီးအဖိတဂၤ. လၢတၢ်န့ၣ်အဃိသတးဒီး ယကွၢ်လၢလီၤသးကညီၤလီၤ, တၢ်တခါအံၤ လီၤသးကညီၤလီၤ. ယတဲအီၤ တၢ်မၤဘူၣ်တခါအံၤဟ့ၣ်ယၤတဂ့ၤ, နမ့ၢ်ဒၣ်မုၣ်ကမဲလီၤ. လၢတၢ်န့ၣ်အဃိသတး ဟံးသူတၢ်လၢနဂီၢ်လီၤ. နသးအိၣ်ယၤန့ၣ် ယသ့ၣ်ညါလံတၢ်ဘျုးလီၤ. အဝဲတန့ၢ်ဘၣ်, ဟ့ၣ်ယၤ တ့လီၤ, အဖုဟံးသးဃီ အဒွးတအိၣ်ဘၣ်. ဘၣ်သးကညီၤယၤတဂ့ၤ, ပှၤလၢအသးကညီၤယၤ ကစၢ်ယွၤအိၣ်ကစီဒီ, ကစၢ်ယွၤဒုးအီၣ်ယၤ, ကစၢ်ယွၤကွၢ်ထွဲယၤ. ယမ့မ့ၢ်မုၣ်ကမဲသးစၢ်ဘၣ်ဆၣ်, ယမ့မ့ၢ်ပှၤတဂၤလၢဂံၢ်စၢ်ဘါစၢ်, ပှၤအဃဲၤဃဲၤဖိ, ဖံးတၢ်မၤတၢ်, ဂံၢ်ဘါတအိၣ်ဘၣ်ဆၣ် ကစၢ်ယွၤသးကညီၤယၤဒီး ကစၢ်ယွၤဒုးအီၣ်ယၤကစီဒီ. အဝဲအတၢ်နာ်တခါန့ၣ် အဝဲတဲထီၣ်ဝဲတဘျီဒီး ကဲထီၣ်တၢ်မၤလိယကီၢ်ဂီၤ. ဟီၣ်ခိၣ်ချၢပထံၣ်ဘၣ်တၢ်လၢမုၣ်ကမဲသ့ၣ်တဖၣ်န့ၣ် မ့ၢ်ပှၤလီၤသးကညီၤလီၤ. ကစၢ်ခရံာ်ဘၣ်ဆၣ်သးကညီၤမုၣ်ကမဲလီၤ. မုၣ်ကမဲအိၣ်ဝဲဒၣ်အဂၤ 80 လၢလံာ်စီဆှံအပူၤ, ဒီးတၢ်တခါအံၤန့ၣ် ပထံၣ်ဘၣ်လၢကစၢ်ယွၤအတၢ်သးကညီၤန့ၣ် အဝဲတလီၤတူာ်ဘၣ်. တၢ်သးကညီၤန့ၣ်အိၣ်ဝဲဒၣ်ထီဘိလၢပဝဲပဖီခိၣ်, ဒီးပနာ်ဘၣ်ကစၢ်ယွၤသ့ မ့ၢ်ဝဲဒၣ်တၢ်မၤလိဖးဒိၣ်လီၤ. လၢတၢ်န့ၣ်အဃိသတးဒီး ပကပာ်သူၣ်ပာ်သးခံဘီတဘီ တၢ်လၢကစၢ်ယွၤအတၢ်သးကညီၤန့ၣ် တၢ်ဆီတလဲတအိၣ်ဘၣ်. ကစၢ်ယွၤသးကညီၤပှၤလီၤ. ပဝဲဒၣ်ပမ့ၢ်ဒၣ်ပှၤဂံၢ်စၢ်ဘါစၢ်ဒီး တဘျီဘျီဒီးပအိၣ်ဒီးတၢ်ကီတၢ်ခဲလီၤ. ပမ့ၢ်ဃ့တၢ်မၤစၢၤ ကစၢ်ယွၤကသးကညီၤပှၤသပှၢ်ကတၢၢ်လီၤ. ပထံၣ်ဘၣ်လၢပှၤခဲအံၤန့ၣ် hot news အိၣ်ဝဲတခါ, တဲဝဲဒၣ်လၢတၢ်လၢကီၢ်အမဲရကၤ California န့ၣ် မ့ၣ်အူအီၣ်တၢ်တဲဒၣ်, မ့ၣ်အူအီၣ်တၢ်တဲဒၣ်, ပယီၤတဲဒၣ်လၢတီမံလၢ်နၤ မ့ၣ်အူအီၣ်ပှၢ်, ပဝဲပဘၣ်ဆိၣ်ဂ့ၤလီၤ ပအိၣ်လၢပထံပကီၢ် ပပဒိၣ်ပပှၢ်ရဲန့ၣ် ဟးကျီဝံၤသ့ၣ်ခဲလၢာ်ခဲဆ့တဝီဒီး မ့ၣ်အူကအီၣ်ပှၢ်တအိၣ်ဘၣ်. အဝဲသ့ၣ်န့ၣ် ပှၢ်အိၣ်ဒီး မ့ၣ်အူအီၣ်တၢ်မး, မ့ၣ်အူအီၣ်တၢ်ဒီး ဖဲန့ၣ်အခါန့ၣ် ပထံၣ်ဘၣ် ဟံၣ်တဖျၢၣ်တဲဒၣ်, အဝဲဒၣ် မ့ၣ်အူအီၣ်တၢ်ခဲလၢာ်ဘၣ်ဆၣ်လၢအဝဲ မ့ၢ်လဲၣ်, အဝဲအိၣ်တ့ၢ်ဝဲဒၣ် ထဲတဖျၢၣ်လီၤ. တဖျၢၣ်မး တဘၣ်ဒိဘၣ်ထံးနီတမံၤ ပှၤမၤ interview လၢအဝဲဟံၣ်ကစၢ် ဒီးပကနၣ်ဘၣ်, ပှၤတီၣ်လီၤလၢ YouTube ပထံၣ်ဘၣ်လၢ အဝဲတဲဒၣ် ကစၢ်ယွၤအတၢ်သးကညီၤလီၤ. ကစၢ်ယွၤသးကညီၤယၤ, အဝဲအဟံၣ်န့ၣ် မ့ၢ်ဒၣ်သ့ၣ်ဟံၣ်လီၤတဲဒၣ်, 100 year wooden house တဲဒၣ်, အိၣ်လံအနံၣ် 100 လံတဲဒၣ် အဝဲအသ့ၣ်န့ၣ်ဒီး မ့ၢ်ဒၣ်သ့ၣ်လီၤ. တၢ်လၢန့ၣ်တၢၢ်ဖးဒိၣ်တၢၢ်ဖးထီ, မ့ၣ်အူအီၣ်ခဲလၢာ်ခဲဆ့ ဘၣ်ဆၣ်သ့ၣ်ဟံၣ်ဖိတဖျၢၣ်ဘၣ်အိၣ် မ့ၣ်အူတအီၣ်လၢၤပနၢ်တပၢၢ်, ဘၣ်ဆၣ်အဝဲအုၣ်အသးလၢ ကစၢ်ယွၤသးကညီၤယၤအဃိသတးဒီး ယဟံၣ်အိၣ်တ့ၢ်ဒံး, ယဟံၣ်အိၣ်တ့ၢ်ဒံး လၢမဲာ်ထံမဲာ်နိ အဝဲအုၣ်အသးလီၤ. လၢတၢ်န့ၣ်အဃိသတး တၢ်လၢကစၢ်ယွၤအတၢ်သးကညီၤန့ၣ် မ့ၢ်ဝဲအတၢ်လီၤဆီလီၤ. ဒီးမ့မ့ၢ်သၢဘီတဘီန့ၣ် ပသ့ၣ်ညါဘၣ်လၢကစၢ်ယွၤအတၢ်မၤစၢၤတဲဒၣ်, ကစၢ်ယွၤအတၢ်မၤစၢၤ, ကစၢ်ယွၤတဂၤအံၤ မၤစၢၤပှၤသ့လီၤ. ပထံၣ်ဘၣ်လၢ လံာ်ဧ့ၤဘြံၤအဆၢဒိၣ် 13 အဆၢဖိ 6, လံာ်ဧ့ၤဘြံၤအဆၢဒိၣ် 13 အဆၢဖိ 6 န့ၣ် အဝဲဒၣ်ပာ်ဖျါထီၣ်ဝဲဒၣ် တဲဝဲဒၣ် မၤသးဒ်န့ၣ်ဒီး ပကစံးလၢပသးခူတလ့ၢ်, ယွၤမ့ၢ်ပှၤမၤစၢၤယၤ, ယွၤန့ၣ်တလဲၤသဒၣ်ယၤဘၣ်. မၤသးဒ်န့ၣ်ဒီး ပကစံးလၢပသးခူတလ့ၢ်, ယွၤမ့ၢ်ပှၤမၤစၢၤယၤ, ဒီးဖဲဒၣ်ပှၤကညီကမၤယၤန့ၣ် ယတပျံၤဘၣ်. ဒီး တၢ်လၢ လံာ်စီဆှံတဆၢအံၤ အဝဲပာ်ဖျါထီၣ်ဝဲဒၣ် ကစၢ်ယွၤအတၢ်မၤစၢၤ, မ့ၢ်လၢကစၢ်ယွၤအတၢ်မၤစၢၤအဃိသတးဒီး ပှၤမ့ၢ်မၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပှၤမၤပှၤတနၢၤဘၣ်. ကစၢ်ယွၤန့ၣ် မၤစၢၤပှၤသ့လၢတၢ်ကိးမံၤဒဲးတပူၤ, မ့ၢ်ဂ့ၤသရၣ်တဂၤ အဝဲတဲဝဲဒၣ်လၢ မါစံစိၤအဂ့ၢ်, တၢ်လၢမါစံစိၤတဂၤအံၤဘၣ်ဆၣ် မ့ၢ်ပှၤလီၤဆီလီၤ. အဝဲကစၢ်ယွၤမၤစၢၤအီၤလီၤလီၤဆီဆီ ယထံၣ်ဘၣ်တဘျီ, ဖဲန့ၣ်အခါအိၣ်လၢမလ့ၡါအခါန့ၣ် ပှၤဖျီဝဲသး, ပှၤဖျီဝဲသး, ပှၤဖျီဝဲသးဒီး ပှၤဖျီဝဲသးခံဂၤန့ၣ် အဝဲမ့ၢ်အပှၤသးပှၢ်လံ, မါတဂၤအိၣ် 46 နံၣ်လံ, ဝၤတဂၤအိၣ်လံ 48 နံၣ်လံ, ဒီးအဝဲဒီးယၤပလဲၤဖျီဝဲ ဒီးသရၣ်မုၣ်ဝ့နံၣ်သၢဂၤပဖျီဝဲ, ပဖျီဝံၤဒီး တုၤလၢပှၤကဘၣ်ဘါထုကဖၣ်တၢ်လၢဟံၣ်သီဃီသီအအိၣ်လီၤ. အဝဲဘါထုကဖၣ်တၢ်, မါစံစိၤဘါထုကဖၣ်တၢ်, အဝဲဘါထုကဖၣ်တၢ်ကၠၢကၠၢနးနးလီၤ. ကစၢ်ယွၤဧၢ, ပှၤခံဂၤအံၤဒ်သးပှၢ်လံ, ဘၣ်ဆၣ်အဝဲသ့ၣ်ဆီဃံၣ်ဆီဃီဒီး သးလီဝဲဒၣ်ယီၢ်ဒ့တၢ်သးလီ, သးလီဝဲအဖိလီၤ. လၢတၢ်န့ၣ်အဃိသတးဒီး မ့မ့ၢ်လၢပှၤကညီတၢ်ထံၣ်ဒ် ဝၤတဂၤအဂံၢ်ဘါတအိၣ်ဘၣ်, မါတဂၤအီၤဒီးအဂံၢ်ဘါတအိၣ်ဘၣ်, မ့ၢ်ပှၤသးပှၢ်လံ, အဒၢလီၤဃ့လံတဲဒၣ်, ဘၣ်ဆၣ်ဒီး နမၤသ့လီၤ, ဝံသးစူၤဆိၣ်ဂ့ၤဘၣ်အီၤ တနၤညါအံၤ အဝဲသ့ၣ်ကအိၣ်ဒီးယီၢ်ဒ့တၢ်သးန့ၣ် ဝံသးစူၤဆိၣ်ဂ့ၤဘၣ်အီၤ, တမ့ၢ်ခဲမုၢ်ဆ့ၣ်ဘၣ်, တမ့ၢ်ခဲတနၤညါအံၤလီၤ. အဝဲဘါထုကဖၣ်တၢ်အါလါ, ပကနၣ်ဘၣ်ဒီးပဖံးကစၢ်ဘၣ်, မ့မ့ၢ် သရၣ်မုၣ်မ့ၢ်ဒၣ်မုၣ်ကနီၤပှၢ်ဒီး အဝဲသးဒိၣ်တၢ်, သရၣ်ဒၣ်နဘါထုကဖၣ်တၢ်ဒ်လဲၣ်ပမ့ၢ်စၢ်, အဝဲတမ့ၢ်ဘၣ်, သရၣ်မါစံစိၤဘါထုကဖၣ်တၢ်လီၤတုၤလီၤတီၤ, ပတနၢ်ဟူဘၣ်ပှၤဘါထုကဖၣ်တၢ်ဒ်နီတဘျီဘၣ်, ဘၣ်ဆၣ်အဝဲဒၣ်မုၢ်လၢ်ကစၢ်ယွၤကမၤစၢၤတၢ် ဒီးလၢခံဒီး ပနၢ်ဟူဘၣ်တၢ်ကစီၣ်လၢအလီၤဆီလီၤ, တၢ်ကစီၣ်လၢအလီၤကမၢကမၣ်, ပှၤ 48 နံၣ်တဂၤဒၢထီၣ်လီၤနၤ, မ့ၢ်အဖိခံဂၤနီၢ်ဆါဒံး, တၢ်တခါ မ့ၢ်တၢ် တမ့ၢ်တၢ်လၢအညီဘၣ်, တမ့ၢ်ပတီၢ်မုၢ်ဘၣ်, မ့ၢ်ကစၢ်ယွၤအတၢ်မၤစၢၤဒီးသရၣ်တဂၤအံၤတၢ်ဘါထုကဖၣ်လီၤ. မ့ၢ်ပအိၣ်လၢဖးဒိၣ်ပျီဒီး ပတၢ်အိၣ်ဖှိၣ်န့ၣ် သရၣ်သမါအိၣ် 16 ဂၤ, 16 ဂၤပှဲၤ, ဝဲအကျါန့ၣ် ပသရၣ်မုၣ်အိၣ်တဂၤ, ပသရၣ်မုၣ်တဂၤအံၤမ့ၢ်သရၣ်မုၣ်လၢအလီၤဆီလီၤ, သရၣ်မုၣ်ဝါဝါဖီတဒၣ်, ဒိၣ်တၢ်ဂ့ၤကစီဒီ အဝၤဒ်အသးပှၢ်ပှၢ်လံ, အဝဲဒ်အသးစၢ်မ့ၢ်နီၤ ဒီးအဝဲန့ၣ် တၢ်သ့တၢ်ဘၣ်အိၣ်လၢအဝဲ ကယၢကယဲဝဲဒၣ်ဖီ, လၢတၢ်န့ၣ်အဃိသတးဒီး ပပာ်ဂံၢ်ပာ်ဘါဘၣ်အီၤလၢတၢ်အိၣ်ဖှိၣ်, အဝဲမ့ၢ်ကယၢကယဲဖီ နကွၢ်ဃံလၤမးလီၤ. တဘျီဒီးတနံၤန့ၣ် အဝဲန့ၣ် တၢ်မၤလီၤလၢ အဝဲဘၣ်လဲၤလၢတၢ်မၢလီၢ်တခါ, တၢ်မၢလီၢ်လၢပှၤကိးလၢဖးအီၤစၢ် ဘၣ်လဲၤလၢန့ၣ်, အဝဲလဲၤဝဲလၢန့ၣ်တဘျီဒီး လဲၤ မၤတၢ်သးခုကစီၣ်ဒီး ဘၣ်သိၣ်လိစ့ၢ်ကီးဖိသၣ်ကၠိမ့ၢ်နီၤ, ဖဲန့ၣ်အခါန့ၣ် အဝဲသ့ၣ်လဲၤအီၣ်မ့ၤလၢ မူပှၢ်ကၠံတဂၤဟံၣ်, မူပှၢ်ကၠံတမ့ၢ်တဂၤခံဂၤ ဒီပုၢ်ဝဲၢ်မုၣ်ခံဂၤ, အဝဲသ့ၣ်မူပှၢ်မုၣ်ခံဂၤန့ၣ် အဝဲလဲၤအီၣ်မ့ၤဖဲန့ၣ်ဒီး အဝဲအဲၣ်လီၤအသးဒီး အဝဲကတိၤတၢ်ကလုာ်ကလုာ်လီၤ, ဒီးမၤစ့ၢ်ကီးတၢ်သးခုကစီၣ်ဒီးပှၤအဲၣ်ဘၣ်အီၤ, ဘၣ်တနံၤန့ၣ် ပှၤဒီပုၢ်ဝဲၢ်ခံဂၤအကျါန့ၣ် အဝဲၢ်န့ၣ် စူးကွံာ်အသး, တုၤစူးကွံာ်သး အဝဲဒ်သိးတၢ်သ့တၢ်ဘၣ်အိၣ်အသိးဒီး အဝဲလဲၤပှ့ၤထီၣ်ဝဲဖီ ဖဲန့ၣ်အခါအစ့အိၣ်ဒီး အလဲၤပှ့ၤထီၣ်ဝဲဖီ, ဟဲက့ၤတဘျီ ကယၢကယဲဝဲန့ၣ် လၢထူၣ်စုညါ လၢဖီကီၢ် မနုၤမတၤတဘျီ နကွၢ်တဘျီဃံလၤနၤ, တၢ်နအိၣ်လၢခိန့ၣ် တၢ်လၢ ပှၤသံန့ၣ် ပှၤကကယၢကယဲတၢ်တသ့အိၣ် ပှၤမၤတၢ် မ့ၢ်ဘၣ်တဲဒၣ်ဘၣ်ဒံးဘၣ်ဒါဒီး နကွၢ်တဃံတလၤ မ့မ့ၢ် မူပှၢ်ကၠံတဂၤအံၤ အစိာ်န့ၣ် ပှၤမၤအီၤဃံဃံလၤလၤတဘျီဒီး နကွၢ်တဘျီဒီး အိၣ်ဒီးအသုးအသံၣ် လဘီလၢမုၢ်လီၤ. မ့ၢ်တၢ်မၤလဲၣ် သရၣ်မုၣ်ဝါဝါဖီမၤလီၤ. သရၣ်မုၣ်ဝါဝါဖီနာ်က့ အဝဲဖဲန့ၣ်အခါ တိၢ်အစ့အိၣ်ဒီး အဝဲဟံးလီၤတဘျီဒီး မၤဝဲဒၣ်, တဘျီမၤဝဲတဘျီဒီး ပှၤပတြၢၤအီၤလီၤ. ပှၤပတြၢၤပတုၤလၢနီၤ ပှၤကွၢ်တဘျီဒီး ပှၤအဲၣ်ဒိးသးလီဖီဒံးတၢ်န့ၣ် ဖဲန့ၣ်အခါန့ၣ် မူပှၢ်ကၠံအပုၢ်ဒ့မုၣ်န့ၣ်တဲဒၣ် အ့ ယမါမးတဂၤအံၤဝဲ, ယဝဲၢ်မုၣ်တဂၤအံၤဝဲ, အဝဲအတၢ်ဘူၣ်တၢ်တီၢ်ဂ့ၤမးလီၤ. သရၣ်မုၣ်တဂၤအံၤ အတၢ်သ့တၢ်ဘၣ်အိၣ်ဒီး အဝဲကယၢကယဲနုာ်ဝဲဖီတခါအံၤဘၣ်, ယကွၢ်ဝဲဒီး ယဘၣ်သူၣ်ဘၣ်သးလီၤ. လၢတၢ်န့ၣ်အဃိသတး သရၣ်မုၣ်ဝံသးစူၤ မ့မ့ၢ်တုၤလၢယလဲၤန့ၣ်ဝဲ, မ့ၢ်တုၤလၢယလဲၤန့ၣ် ဝံသးစူၤမၤန့ၢ်ယၤဒ်အံၤနီၤ. သရၣ်မုၣ်ဝဲန့ၣ်တဲလီၤလံဒၣ်, ယကမၤဂ့ၤန့ၢ်တၢ်ဝဲအံၤ, လိၣ်ဒၣ်လၢနကသံလီၤ. အဝဲတဲဝဲဒ်န့ၣ် တဘျီဒီး အဝဲတဂၤန့ၣ် အသးမံလီၤ, မ့ၢ်တဲယကစံးဆါန့ၣ် အိ စံးဆါ စံးဆါ လိၣ်ဒၣ်လၢနသံလီၤ. ယကမၤဂ့ၤန့ၢ်တၢ်ဝဲအံၤ တၢ်အံၤတၢ်ယဘၣ်မၤတၢ်ဆၢကတီၢ်တအိၣ်အဃိသတးနီၤ, ဒီးမ့ၢ်ဘၣ်တဲလၢအဖုၣ်ဒီး တယံာ်တမီၢ်ဒီး ဖုၣ်ဒ့မုၣ်န့ၣ် ဘၣ်သးစူးကွံာ်အသးလီၤ. စူးကွံာ်အသးလၢတၢ်တမုၢ်လၢ်အပူၤအဃိသတး ဖဲန့ၣ်အခါန့ၣ်ဒီး သရၣ်မုၣ်ဝါဝါဖီစ့တအိၣ်နီတဘ့ၣ်, ကဲထီၣ်တၢ်ကီတၢ်ခဲလၢ်, ဝဲဒၣ်စ့တအိၣ်, ဝဲဒၣ်မ့ၢ်လၢ လါတချုးလၢာ်ဒီး တအိၣ်, ကလဲၤပှ့ၤဖီခဲက့ၤမၤနံၤအီၤ မၤတဘၣ်, ဒီးတဲဃာ်တၢ်ကတိၤအီၤအိၣ် လိၣ်ဒၣ်လၢနသံလီၤ, ယကမၤနၢ်ဂ့ၤန့ၣ် နဝဲၢ်မုၣ်ဒီး ကဘၣ်မၤဒ်လဲၣ်, နစ့အီၤတအိၣ် တဘျီတၢ်ကီတၢ်ခဲဘၣ်, ဟးဃ့လိာ်ပှၤစ့လီၤ. ယအဲၣ်ဒိးမၤန့ၢ်ပှၤတဂၤ ယဖီလီၤနၤ လၢတၢ်နုာ်ဖိသၣ် ဟ့ၣ်လိာ်ယၤစ့, ဟးဃ့လိာ်တတီၤဘၣ်တန့ၢ်, လၢန့ၣ်အီၤတန့ၢ် လၢန့ၣ်အီၤတန့ၢ်, လၢထံလၢန့ၣ်အီၤန့ၣ် ပှၤကပာ်လီၤပှၤစိာ်ဘူးထီၣ်အံၤ လိၣ်ဒၣ်လၢအနၣ်ရံၣ်လီၤ. ဖဲန့ၣ်အခါအဝဲန့ၣ် ကိၢ်ဂီၤလၢ်လီၤ. တၢ်တခါအံၤ ယတဲဃာ်ဒၣ်ဒီး ယဟ့ၣ်ဃာ် promise ယဟ့ၣ်ဃာ်တၢ်အၢၣ်လီၤ ဘၣ်ဆၣ်ခဲအံၤဒ်တၢ်ကဟါမၢ်လီၤ. ယတၢ်အၢၣ်လီၤ ကလီၤတူာ်လီၤကာ်လီၤ. အဝဲအသးတမုာ်ဘၣ်. တဘျီန့ၣ် အဝဲဃ့ၢ်ဝ့ၤဝီၤလီၤ. ဘၣ်ဆၣ် ကစၢ်ယွၤပံးဃာ်ကျဲ, အဝဲဟးဃ့မတၤမးဃ့ဝဲစ့တန့ၢ်, လီၢ်ခံန့ၣ် လဲၤထံၣ်ယၤဒီးလၢ လဲၤဝဲထံၣ်ဝဲလၢပှၤတဂၤန့ၣ် ပှ့ၤပှၤခိၣ်သူနၤ, ပှ့ၤပှၤခိၣ်သူအီလီၤဝဲဒၣ်အကျး, အဝဲပှ့ၤဝဲပှၤခိၣ်သူ, တဘျီအဝဲလဲၤဆူကျးဝဲန့ၣ် ဝံသးစူၤလီၤ ယခိၣ်သူတခါအံၤ ယမံဆါကန့ၢ်ဆံးလၢ်, နခိၣ်သူန့ၣ် မ့ၢ်မနုၤနၤ, ကန့ၢ် ပကဟ့ၣ်နၤအပှ့ၤဒိၣ်ဒိၣ်လီၤ. အဝဲန့ၣ်လၢ ဆိကမိၣ်တၢ်တဘၣ်ဒီး ကဲ မ့ၢ်တဲ ကူးလီၤယခိၣ်သူဘၣ်, ဒီးပှၤကူးလီၤခိၣ်သူ ပှၤဟ့ၣ်အီၤစ့, အဝဲသးခုအီၤလီၤ, သးအုးစ့ၢ်ကီးလီၤ, လဲၤပှ့ၤဖီ, ဟဲက့ၤဒီးကယဲကယဲနုာ်ဝဲတဘျီဒီး ဘၣ်တဲန့ၣ် ပုၢ်ဒ့မုၣ်တဂၤဘၣ်ဆၣ် အစိာ်လဲၤတၢ်ဂ့ၤဂ့ၤဘၣ်ဘၣ်လီၤ. အဝဲ ပှၤကွၢ်တဘျီဒီး သရၣ်မုၣ်တဂၤ အိၣ်ဒီးတၢ်သ့တၢ်ဘၣ်လီၤ. ပှၤတဂၤအံၤဘၣ်ဆၣ် က့ၤဘၣ်ဝဲဒၣ်လၢဖီ လၢသံၣ်ဧိၤ လၢဖီကီၢ်ဃံဃံလၤလၤ ထူၣ်စုညါဃံဃံလၤ ပှၤသးခုပှၤစံးပတြၢၤ, ဘၣ်ဆၣ်အဝဲဒၣ်အသးတမုာ်ဘၣ်မနုၤလဲၣ်, အဝဲအခိၣ်သူတအိၣ်လၢၤဘၣ်. ဘၣ်ဆၣ်အဝဲက့ၤအုၣ်က့ၤအသး, ကစၢ်ယွၤတဂၤအံၤဘၣ် လီၤကမၢကမၣ်လီၤ. အဝဲအတၢ်မၤစၢၤတခါအံၤ ပှၤကညီမၤစၢၤယၤတန့ၢ်နီတဂၤလၢၤဘၣ်. အဝဲဟးဃ့တၢ်မၤစၢၤတပူၤညါ ဘၣ်ဆၣ်ဒီး မ့ၢ်တဟါမၢ်မၤစၢၤတသ့အခါန့ၣ် လဲၤထံၣ်ဝဲဒၣ် ပှၤပှ့ၤပှၤခိၣ်သူဒီး အဝဲအခိၣ်သူအိၣ်စ့ၢ်ကီးဒီး ကဲထီၣ်ဝဲဒၣ် တၢ်ဘၣ်ဘျီးဘၣ်ဒါ. လၢတၢ်န့ၣ်အဃိသတးဒီး တၢ်လၢကစၢ်ယွၤအတၢ်မၤစၢၤတခါအံၤန့ၣ် ပတနၢ်ပၢၢ်, ကအိးထီၣ်န့ၢ်ပှၤကျဲဖဲလဲၣ်, ကကးတံာ်အကျဲဖဲလဲၣ် ပတနၢ်ပၢၢ်. ဘၣ်ဆၣ်ဒီးပဘၣ်နာ်လၢကစၢ်ယွၤတဂၤအံၤန့ၣ် အတၢ်မၤစၢၤန့ၣ် တဆီတလဲဘၣ်. လၢညါန့ၣ် ကစၢ်ယွၤန့ၣ် မၤစၢၤပဝဲဒၣ် ပှၤကိးဂၤဒဲးလီၤ. ပထံၣ်ဘၣ်လၢလံာ်စီဆှံအပူၤ, ဒ်သိးလံာ်စီဆှံအပူၤလီၤ. အခ့ဘၣ်ဆၣ်ပှဲၤဘၣ်ဆၣ် ကစၢ်ယွၤမၤစၢၤပှၤဒ်လီၤ. ပမ့ၢ်အိၣ်ဒီးတၢ်အုၣ်သးကအိၣ်ဒၣ်ကိးဒံကိးဂၤဒဲးလီၤ. ကစၢ်ယွၤမၤစၢၤပှၤဆံးအါဆံးအါ, တမ့ၢ်ထဲမဟါဘၣ်, မဆါဘၣ်, ဒီးခဲမုၢ်ဆ့ၣ်ဘၣ်ဆၣ်ဒီး ကစၢ်ယွၤကမၤစၢၤပှၤ. လၢတၢ်န့ၣ်အဃိသတး ပပာ်ဂံၢ်ပာ်ဘါသ့လီၤ. သၢဘီတဘီတဲဘၣ်လီၤ. ကစၢ်ခရံာ်အတၢ်မၤစၢၤန့ၣ် တဆီတလဲအသးဘၣ်. မ့မ့ၢ်လၢအကတၢၢ်တခါန့ၣ်မ့ၢ်ဝဲဒၣ်ဖဲ လံာ်လူၤကၣ်အဆၢဒိၣ် 19 အဆၢဖိ 9 န့ၣ် ပကထံၣ်ဘၣ်ဝဲဒၣ်စီၤစးဃဲအဂ့ၢ်လီၤ. တၢ်လၢစီၤစးဃဲတဂၤအံၤန့ၣ် အဝဲသးလီဝဲဒၣ်တၢ်အုၣ်က့ၤခီၣ်က့ၤလီၤ. ဘၣ်ဆၣ်မ့ၢ်ပှၤလၢအကဲဒိၣ်လီၤ. ဒီးပထံၣ်ဘၣ်စ့ၢ်ကီး မ့ၢ်ပှၤတဂၤလၢအနီၢ်ဖုၣ်လီၤတဲဒၣ်, ဒီးမ့ၢ်စ့ၢ်ကီးပှၤဃ့သွဲအခိၣ်စ့ၢ်ကီးလီၤ. ကဲဒိၣ်ကဲပှၢ်, ဘၣ်ဆၣ်အဝဲအဲၣ်ဒိးဝဲဒၣ်တၢ်အုၣ်က့ၤခီၣ်က့ၤ ချုးဝဲကစၢ် တုၤနၢ်ဟူဝဲဒၣ်လၢကစၢ်ခရံာ်အဂ့ၢ်န့ၣ် အဝဲအဲၣ်ဒိးထံၣ်ဝဲ လဲၤဝဲ, ဘၣ်ဆၣ်ဒီးမ့ၢ်လၢအခီၣ်ဖုၣ်လီၤ တထံၣ်ဘၣ်ဝဲဘၣ်. အဝဲလဲၤထီၣ်ဝဲဒၣ်လၢသ့ၣ်ခံတဂၤ, ဒီးတုၤလဲၤထီၣ်ဝဲဒၣ်လၢသ့ၣ်ခံဒီး ကစၢ်ခရံာ်ဘၣ်ကိးလီၤဒီးအတၢ်လဲၤအီၣ်တၢ်လၢအဟံၣ်, မ့ၢ်ဝဲဒၣ်တၢ်လီၤလးလီၤ. တမ့ၢ်တၢ်ဘၣ်ဆၢဘၣ်တီဘၣ်. ပှၤတဂၤလၢအချုးကစၢ်ယွၤ, ကစၢ်ယွၤတူၢ်လိာ်ဒီးကစၢ်ယွၤအီၣ်သကိးတၢ်လၢအဟံၣ်, ဒီးပထံၣ်ဘၣ်လၢလံာ်လူၤကၣ်အဆၢဒိၣ် 19 န့ၣ်, အဆၢဒိၣ် 19 အဆၢဖိ 19 န့ၣ် ယွၤကလုၢ်ကထါပာ်ဖျါဝဲဒၣ် အဆၢဖိ 9 န့ၣ်တဲဝဲဒၣ်, ဒီးယ့ၣ်ၡူးစံးဘၣ်အီၤ, တၢ်အုၣ်က့ၤခီၣ်က့ၤတုၤလၢဟံၣ်ပူၤအံၤ လၢမုၢ်ဆါတနံၤအံၤလံ. အဂ့ၢ်ဒ်အံၤ, မ့ၢ်စ့ၢ်ကီးစီၤအၤဘြၤဟၣ်အဖိခွါလီၤ. လၢတၢ်န့ၣ်အဃိသတးဒီး တၢ်အုၣ်က့ၤခီၣ်က့ၤမၤန့ၢ်ဝဲဒၣ်, တမ့ၢ်ထဲအဝဲဘၣ်, ပတုၤလၢအဝဲအဟံၣ်ဖိဃီဖိ လဲၤပတုၤလၢအဟံၣ်, တၢ်အုၣ်က့ၤခီၣ်က့ၤ အဝဲသးလီဝဲဟးချုးဝဲဘၣ်ဆၣ် တၢ်အုၣ်က့ၤခီၣ်က့ၤဟဲတုၤပတုၤလၢအဟံၣ်ဒၣ်. လံာ်လူၤကၣ်အဆၢဒိၣ် 19 န့ၣ် ပကထံၣ်ဘၣ်ဝဲဒၣ် စီၤစးဃဲအဂ့ၢ်လီၤ. တၢ်လၢကစၢ်ယွၤတဂၤအံၤ အတၢ်အုၣ်က့ၤခီၣ်က့ၤလၢန့ၣ် မ့ၢ်ဝဲဒၣ်တၢ်ဆီတလဲနီတဘျီဘၣ်, တမ့ၢ်တၢ်ဆီတလဲဘၣ်, မ့ၢ်ဝဲဒၣ်တၢ်သံလီၤလီၤလီၤ. လၢတၢ်န့ၣ်အဃိသတး ပကနၢ်ပၢၢ်ပဝဲဒၣ် တၢ်လၢတၢ်အုၣ်က့ၤခီၣ်က့ၤန့ၣ် တနီၤနီၤလၢပဆိကမိၣ်လၢဆီတလဲဝဲဒၣ်အိၣ် ဒီးတၢ်သိၣ်တၢ်သီဒ်အိၣ်ဝဲအကလုာ်ကလုာ်အဃိသတးဒီး ပဟးပိာ်ထွဲဆူန့ၣ်စ့တသ့ဘၣ်. တၢ်လၢပမိၢ်ပပၢ်တဲဒၣ် တၢ်လၢလီၢ်ခိၣ်စၢၣ် ပဘၣ်ဖီၣ်ဃာ်ကျၢၤကျၢၤလီၤ. မ့မ့ၢ်လၢ လံာ်ဧ့ၤဘြံၤအဆၢဒိၣ် 13 အဆၢဖိ 9 န့ၣ်တဲဒၣ်, သုတဒုးစိာ်ဝ့ၤဝီၤသုသးလၢတၢ်သိၣ်တၢ်သီလီၤဆီအကလုာ်ကလုာ်တဂ့ၤ တဲဒၣ်. လၢတၢ်န့ၣ်အဃိသတး ပကဟံးန့ၢ်ဃာ်လံာ်စီဆှံတဆၢအံၤ မဟါဒီးမဆါအံၤဒီးအစိၤစိၤအဃၣ်ဃၣ်န့ၣ် ယ့ၣ်ၡူးခရံာ်မ့ၢ်တၢ်ဒ်လီၢ်လီၢ်, ကစၢ်ယွၤအုၣ်ခီၣ်ပှၤသ့လီၤ. တမ့ၢ်လၢခဲကတဃၣ်ဘၣ်, ခဲအံၤတဃၣ်ဘၣ်ဆၣ် ကစၢ်ယွၤအုၣ်ခီၣ်ပှၤ ပထံၣ်ဘၣ်လီၤ. ကစၢ်ယွၤတၢ်မၤဂ့ၤ, ဖဲအပူၤကွံာ် Christmas ယလဲၤဆူ ယိၤကီၢ်အခါန့ၣ် ပလဲၤဘါယွၤလၢ တရူးတဖျၢၣ်, ဖဲန့ၣ်အခါန့ၣ် ယထံၣ်ဘၣ် ပှၤကညီဖိတဂၤအံၤ အဝဲ ပှၤကိးအီၤလၢလူၤပျၢ်နီၣ်, လူၤပျၢ်နီၣ်, ယတဲဘၣ်မနုၤသုဘၣ်ကိးလူၤပျၢ်နီၣ်လဲၣ်, အါ ပှၤတဂၤအံၤပှၤလီၤလးလီၤ. ပှၤတဂၤအံၤန့ၣ် စံၣ်လီၤလၢ တၢၣ်အိၣ်ဝဲလွံၢ်ကထၢ, လၢလွံၢ်ကထၢ, အဝဲစံၣ်လီၤသံအသးဘၣ်ဆၣ်တသံဘၣ်, လၢတၢ်န့ၣ်အဃိသတး ပှၤကိးလူၤပျၢ်နီၣ်လီၤ. ဒီးယသံကွၢ် နတၢ်ကဲထီၣ်အသးလဲၣ်, ပှၤတဂၤအံၤ မ့ၢ်ပှၤလၢအအဲၣ်ယွၤလီၤ, နာ်ယွၤလီၤ, ဘၣ်ဆၣ်တူၢ်ဝဲ တၢ်နးတၢ်ဖှီၣ်တပ့ၢ်လၢၤဘၣ်, မ့ၢ်လၢအအိၣ်ဒီးအမါတဂၤလၢအဲၣ်ဘၣ်ဝဲ, ဘၣ်ဆၣ်မါတဂၤအံၤ အဝဲန့ၣ် မ့ၢ်ဘၣ်တဲန့ၣ် အဲၣ်တံၤအဲၣ်သကိး, ဒီးအတံၤသကိးသ့ၣ်တဖၣ်န့ၣ် အတၢ်ကွဲနုာ်လၢန့ၣ်လၢကထိဝဲဒၣ်ထံး, ဒီးအဝၤချုးတိၢ်န့ၣ် အဝဲထဲထိထံးဒီးတအီၣ်ဘၣ်အီဘၣ်, တကးဒံးဘၣ် အဝဲ အဲၣ်တံၤအဲၣ်သကိးသး အတံၤသကိးသ့ၣ်တဖၣ်အတၢ်လိၣ်ဘၣ်မ့ၢ်န့ၣ်န့ၣ် အဝဲလူၤဟ့လိာ်န့ၢ်ပှၤစ့, ဒီးအဝဲလဲၤအမါခးဝဲ, လၢခံပှၤတဟ့ၣ်က့ၤဒီး အဝဲကဲထီၣ်တၢ်ကီတၢ်ခဲ အဝဲဘၣ်လီၤ. သဘီဒီးအဝၤတဂၤအံၤ ချုးဒုးချုးတိၢ်ချုးစ့ဒီး ဘၣ်ဆၣ်မါတဂၤအံၤဒီး အိၣ်လၢလီၢ်ခံ မၤဟးဂီၤဝံၤတၢ်ခဲလၢာ်ခဲဆ့, နက့ဒီးနဘၣ်အီၣ်မ့ၤဒၣ်ဒီး ညၣ်အုၣ်တိၢ်လီၤ, တအီၣ်ဘၣ်တၢ်ဝံၣ်တၢ်ဘၢဘၣ်, တကူဘၣ်သိးဘၣ်ဘၣ်, ဟဲဘါယွၤဘၣ်ဆၣ် တၢ်မၤဘူၣ်မၤဟ့ၣ်တန့ၢ်ဘၣ်. သဘီဒီးအဝဲအသးတမုာ်ဘၣ်, ယံာ်ယံာ်တဘျီန့ၣ် တဲအမါအီၤဒီး ကတဲဝဲဒီး တဲဝဲတလီၤစ့ၢ်ကီးဘၣ်. အမါတဂၤန့ၣ် မ့ၢ်လၢဝၤတတဲအီၤဒီး အဝဲမၤတၢ်ဖဲသဘီယံာ်ယံာ်တဘျီဒီး အဝဲတူၢ်ဝဲတပှဲၤဘၣ် လဲၤထီၣ်ဆူတၢၣ်လွံၢ်ကထၢဖီခိၣ်, ယအိၣ်မူဘၣ်ဆၣ်တၢ်ခီပညီတအိၣ်ဘၣ်. အမါတဂၤဒုးတအဲၣ်ဒိးမၤဆါဝဲအဃိသတး အဝဲတ့ၢ်လီၤသံအသးလၢ လၢတၢၣ်ဖီခိၣ်, ဘၣ်တဲန့ၣ် အိၣ်လွံၢ်ကထၢ တၢ်လၢတၢၣ်လွံၢ်ကထၢတမ့ၢ်တၢ်အဖုၣ်ဘၣ်, နတ့ၢ်လီၤနသးလီၤတုၤလၢဟီၣ်ခိၣ်ဒီး နကဘၣ်သံသပှၢ်ကတၢၢ်လီၤ. အဝဲစံၣ်လီၤသး, အဝဲဖုလီၤဝဲတဘျီဒီးလီၤ. ဘၣ်ဆၣ်လၢတၢ်တဆိကမိၣ်ဝဲ အဝဲလီၤဝဲတၢ်လီၢ်ခါန့ၣ် မီထိၣ်တခိၣ်န့ၣ် ဟဲမီလီၤဒီး ဟဲတဘျီဒီး မီထိၣ်တခိၣ်အလိၤန့ၣ် ပှၤတီၢ်ဃာ်သးတဘၣ်ဒိသ့ၣ်တဖၣ်အါမးလီၤ. အဝဲလဲၤလီၤတဲာ်ဒီး ကဲလီၤအသးလၢအကဲဝဲ အဝဲလဲၤလီၤတဲာ်လၢ တဘၣ်လၢ်သ့ၣ်တဖၣ်အဖီခိၣ်တဘျီဒီး မိၢ်ညဲ မိၢ်လၢ်အဖီခိၣ်တဘျီဒီး အဝဲတဘၣ်ဒိဘၣ်ထံးနီတမံၤ ဘၣ်ဆၣ်ပှၤဖုးဘၣ်အသးကိးဂၤဒဲး ပှၤလၢအမီမီထိၣ်ဘၣ်ဆၣ် ဖုးဘၣ်သးအိၣ်ကတီၢ်လၢထံၣ်အီၤထံၣ်လၢပှၤကညီတဂၤ ဟဲစံၣ်လီၤလၢတၢ်လွံၢ်ကထၢ ဘၣ်ဆၣ်တသံ ဟဲလီၤတဲာ်လၢအကါဖီခိၣ်ဒီး တဘၣ်ဒိဘၣ်ထံးနီတပူၤ တဘျီဒီး ပှၤကမၢကမၣ်လီၤ တၢ်ဝဲန့ၣ်ပာ်စ့ၢ်ကီးလၢတၢ်ပရၢပူၤလီၤ. တဘျီဒီးပှၤကိးထီၣ်က့ၤ ဘၣ်မနုၤနဘၣ်မၤနသးဒ်လဲၣ်, နမ့ၢ်စံၣ်လီၤစံၣ်လီၤသံဒၣ်နသး နဘၣ်ဟ့ၣ်ပှၤ တၢ်ကီတၢ်ခဲဧါ, ပှၤမီထိၣ်တမးအံၣ်လီၤဆီက့ၤ ဘၣ်ဆၣ်ပှၤက့ၤစိာ်က့ၤအီၤ ဘၣ်ဆၣ်ဒီး အဝဲ ပူၤဖျဲးလၢတၢ်သံအီၤ နီၢ်နီၢ်ကဘၣ်သံဝဲဒၣ်သပှၢ်ကတၢၢ် ဘၣ်ဆၣ်တသံဘၣ်. တဘျီဃီအဝဲသ့ၣ်ညါဝဲဒၣ် တၢ်လၢကစၢ်ယွၤတဂၤအံၤ မၤစၢၤယၤ, မၤစၢၤယၤလီၤ. ကစၢ်ယွၤတဂၤအံၤ အတၢ်အုၣ်က့ၤခီၣ်က့ၤတဂၤအံၤ လီၤဆီလီၤ. အဝဲဆီတလဲက့ၤအသးသမူ ဒီးအမါစ့ၢ်ကီး တဲဝဲဒၣ်အမါဘၣ်ဆၣ်ဆီတလဲအသးဒီးခဲအံၤ ဒီမါဝၤခံဂၤန့ၣ် ပထံၣ်ဘၣ်လၢတၢ်အိၣ်ဖှိၣ်ပူၤန့ၣ် ပှၤပာ်ဂံၢ်ပာ်ဘါဘၣ်အီၤ ကဲထီၣ်က့ၤဝဲဒၣ် တၢ်အိၣ်ဖှိၣ်အစုဒုၣ်စုတီၤ မါတဂၤအံၤ တၢ်လၢသကဲးပဝး အအၢသ့ၣ်တဖၣ်ပာ်တ့ၢ်ဝဲခဲလၢာ် မ့ၢ်လၢထံၣ်ဘၣ်ဝဲဝၤတဂၤအံၤ တ့ၢ်လီၤသံအသး လၢအဝဲအဃိ လၢဝၤတဂၤအံၤဘၣ်ဆၣ် သ့ၣ်ညါဝဲဒၣ်လၢကစၢ်ယွၤတဂၤအံၤ တၢ်အုၣ်က့ၤခီၣ်က့ၤန့ၣ် လၢတၢ်လီၢ်ကိးပူၤဒဲးအိၣ်ဝဲ မ့ၢ်ဝဲတၢ်လီၤလးစ့ၢ်ကီးလီၤ. လၢတၢ်န့ၣ်အဃိသတးဒီး တၢ်လၢကစၢ်ယွၤအတၢ်အုၣ်က့ၤခီၣ်က့ၤပှၤန့ၣ် တမ့ၢ်တၢ်အဆီတလဲဘၣ်. အုၣ်က့ၤခီၣ်က့ၤပှၤထီဘိလီၤ. မဟါမ့ၢ်ဂ့ၤ, မဆါမ့ၢ်ဂ့ၤ, အစိၤစိၤအဃၣ်ဃၣ်တဲဒၣ် လံာ်စီဆှံတဲဒၣ် အစိၤစိၤအဃၣ်ဃၣ်န့ၣ် မ့ၢ်တၢ်ဒ်လီၢ်လီၢ်လီၤ. လၢတၢ်န့ၣ်အဃိသတး တနံၤညါအံၤန့ၣ် ပမၤလိတၢ် မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်လၢအတဆီတလဲအသး, ကစၢ်ယ့ၣ်ၡူးခရံာ်လၢအတဆီတလဲအသး မ့ၢ်ဒၣ်တၢ်ဒ်လီၢ်လီၢ်လီၤ. အခီၣ်ထံးတဘီန့ၣ် အတၢ်အဲၣ်တၢ်ကွံလၢပဖီခိၣ်န့ၣ် တဆီတလဲဘၣ်. ယွၤအဲၣ်ပှၤထီဘိလီၤ. ယွၤအဲၣ်ပှၤထီဘိလီၤ. အတၢ်အဲၣ်တဆီတလဲဘၣ်, တဆီတလဲအသးဘၣ်. ခံဘီတဘီန့ၣ် အတၢ်သးကညီၤလၢပဖီခိၣ်န့ၣ် တဆီတလဲအသးဘၣ်, တဆီတလဲအသးဘၣ်. ကစၢ်ယွၤသးကညီၤပှၤထီဘိ လၢတၢ်န့ၣ်အဃိသတး ဖဲတၢ်လိၣ်ဘၣ်ပှဲၤန့ၣ် ပမ့ၢ်ကွၢ်ထီၣ်ဒီး ပမ့ၢ်ဃ့တၢ်သးကညီၤန့ၣ် ကစၢ်ယွၤကသးကညီၤပှၤ, မ့ၢ်တၢ်အဒိလၢ ပှၤလၢအလိၤတဂ့ၤတဂၤ အဝဲ ဃ့ဝဲဒၣ်တၢ်သးကညီၤဒီးကစၢ်ယွၤအသးကညီၤအီၤ. မ့မ့ၢ်သၢဘီတဘီန့ၣ် ကစၢ်ယွၤအတၢ်မၤစၢၤန့ၣ် တၢ်ဆီတလဲတအိၣ်ဘၣ်. ကစၢ်ယွၤမၤစၢၤပှၤဒၣ်ထီဘိလီၤ. လၢတၢ်ကီတၢ်ခဲအဆၢကတီၢ် ပမ့ၢ်ကွၢ်ထီၣ်ဒီးကစၢ်ယွၤကဟ့ၣ်ပှၤတၢ်မၤစၢၤလီၤ. ပသ့ၣ်ညါဘၣ်လီၤ. တၢ်လၢယွၤတဂၤအံၤအတၢ်မၤစၢၤန့ၣ် မ့ၢ်တၢ်လၢအကါဒိၣ်တခါ, ပှၤကညီမၤစၢၤမ့ၢ်တသ့ဘၣ်ဆၣ်ဒီး ကစၢ်ယွၤအတၢ်မၤစၢၤန့ၣ် အိၣ်ဝဲထီဘိလီၤ. အကတၢၢ်တခါဒ်ကစၢ်ယွၤအတၢ်အုၣ်က့ၤခီၣ်က့ၤပှၤန့ၣ် တမ့ၢ်တၢ်ဆီတလဲဘၣ်. ပတဟးစိာ်ဝ့ၤစိာ်ဝီၤပသးလၢတၢ်သိၣ်တၢ်သီအဂၤတဖၣ်ဘၣ်. ပကနာ်လၢကစၢ်ယွၤ, ကစၢ်ယ့ၣ်ၡူးခရံာ် ဒီးကစၢ်ယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤပှၤန့ၣ် တဆီတလဲဘၣ်. လၢတၢ်န့ၣ်အဃိသတးဒီး တၢ်အဲၣ်တၢ်ကွံမ့ၢ်ဂ့ၤ, တၢ်သးကညီၤမ့ၢ်ဂ့ၤ, တၢ်မၤစၢၤမ့ၢ်ဂ့ၤ, တၢ်အုၣ်က့ၤခီၣ်က့ၤမ့ၢ်ဂ့ၤ, ပကမုၢ်လၢ်တၢ်လၢကစၢ်ယွၤန့ၣ် လၢမုၢ်မဆါန့ၣ် လၢခါဆူညါအဂီၢ်နီၤ. မ်ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဒံကိးဂၤဒဲးန့ၣ်တက့ၢ်. တၢ်ဘျုးလီၤ.